လၢဂ့ၤ တမူတကိးသ့ၣ်တဖၣ်နီၤ, တဟါညါအံၤတချုးလၢယကဖးဖျါထီၣ် တၢ်ဂ့ၢ်တၢ်ကျိၤတစဲးဒံးဘၣ်အဃိ ယကပာ်ဖျါထီၣ်ဆိပာ်စၢၤနီၤ ပှၤလၢအဆှၢဃီၤတၢ်မၤစၢၤအမံၤနီၤ. တနံၤညါအံၤန့ၣ်နီၤ ပှၤလၢအဆှၢဃီၤတၢ်မၤဘူၣ်တဂၤနီၤ အဝဲအိၣ်ဝဲဒၣ်လၢ Kansas City နီၤ လၢ Missouri ကီၢ်အမဲရကၤ အဝဲဒၣ်ဆှၢဃီၤစ့ခဲလၢာ် 42,992 ဘးဒီး 64 စတၢၣ်နီၤ, 64 စတၢၣ်ခါန့ၣ် ယတဒိးန့ၢ်ဘၣ်ဘၣ်နီၤ, ယဒိးန့ၢ်ဘၣ်ဝဲဒၣ်စ့ထဲ 42,092 ဘးနီၤ. အဝဲဒၣ်စ့တခါအံၤန့ၣ်နီၤ ပှၤဆှၢတၢ်အမံၤန့ၣ် ပကိးဝဲဒၣ်လၢ ဝါမူတီဖံနီၤ, ဝါမူတီဖံန့ၣ်ဒီး အဝဲ ယဆိကမိၣ်သးကမၢဝဲ မ့ၢ်အဖိမုၣ်ဧါ မ့ၢ်ပှၤတဂၤဂၤသ့ၣ်သ့ၣ်နီၤ အဝဲဒၣ် contact လၢယၤ ဝံၤဘျီန့ၣ်ဒီး အဝဲစ့တခါအံၤနီၤ မၢလီၤဃာ်ယၤမၢမၤစၢၤဝဲဒၣ်သရၣ်မုၣ်နီၢ်အိၣ်လၣ်နီၤ သၢမၢ အဃိသတးဒီးန့ၣ်ဒီး အစ့န့ၣ်ဒီး အိၣ်တ့ၢ်က့ၤဝဲဒၣ် 12,092 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသိပှ့ၤချါပှ့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဝါမူတီဖံနီၤ, အဃိသတးဒီးန့ၣ်ဒီး တနံၤညါအံၤန့ၣ် စ့သ့ၣ်တဖၣ်န့ၣ်ဒီး ယလဲၤဆှၢန့ၢ်ဝဲဒၣ်သရၣ်မုၣ်နီၢ်အိၣ်လၣ်န့ၣ်လီၤ. နီၢ်ကီၢ်န့ၣ် လၢအပူၤကွံာ်န့ၣ် ပှၤဆှၢဃီၤဝဲဒၣ် ခဲလၢာ်န့ၣ်သၢဂၤလံနီၤ, တိခိၣ်တဂၤန့ၣ်နီၤ ဝ့နူနီၤ အဝဲဆှၢဃီၤဝဲဒၣ်လၢယ bank account လိၤလိၤန့ၣ် ယဲၢ်ပီၢ်နီၤ, ဝံၤဘျီန့ၣ်ဒီး ခံဂၤတဂၤန့ၣ် ကိးဝဲဒၣ်ကယံာ်လ့နီၤ ဆှၢဃီၤဝဲဒၣ်ယဲၢ်ပီၢ်စ့ၢ်ကီးနီၤ, ဝံၤဘျီန့ၣ်ဒီး သၢဂၤတဂၤန့ၣ် အအံၤန့ၣ် ဆှၢဃီၤဝဲဒၣ် ယဆိကမိၣ်သးလၢကမ့ၢ်ဒီဒူၣ်နီၤ, အအံၤတဂၤမ့ၢ်ဝဲဒၣ်ယသကိးထံချံၣ်နီၤ, ထံချံၣ်ဒီးအသကိးအိၣ်လၢကီၢ်အီစထြ့လယါနီၤ, ဆှၢဃီၤဝဲဒၣ်လွံၢ်မၢယဲၢ်ပီၢ်နီၤ, လွံၢ်မၢယဲၢ်ပီၢ်, အဃိသတးဒီးစ့န့ၣ်ကဲဝဲဒၣ်ယဲၢ်မၢယဲၢ်ပီၢ်, ဝံၤဘျီန့ၣ်ဒီး န့ၢ်ဘၣ်ကဒီးတနံၤညါအံၤနီၤ လၢဝါမူတီဖံအအိၣ်နီၤ သၢမၢကဒီးစ့န့ၣ်ခဲလၢာ်န့ၣ် ကဲဝဲဒၣ်ဃိးမၢယဲၢ်ပီၢ်နီၤ, ဃိးမၢယဲၢ်ပီၢ်န့ၣ်ဒီး ယလဲၤဆှၢန့ၢ်ဝဲဒၣ် သရၣ်မုၣ်နီၢ်အိၣ်လၣ်ဝံၤလံတနံၤညါအံၤနီၤ, အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်ပှၤလၢအဆှၢဃီၤတၢ်မၤဘူၣ်သ့ၣ်တဖၣ်ဒိၣ်မးနီၤ, သရၣ်မုၣ်နီၢ်အိၣ်လၣ်န့ၣ်ဒီး အဝဲအိၣ်စ့ၢ်ကီးဒီး ပကတဲတ့ၢ်မးအတၢ်ဖံးတၢ်မၤနီၤ လၢကဘၣ်မၤဝဲဒၣ် ကဘၣ်လဲၤကဘၣ်က့ၤအိၣ်ဝဲဒၣ်, ဒီးအခါခါအံၤန့ၣ်ဒီး တၢ်မူးတၢ်ရၤသ့ၣ်တဖၣ် တဝံၤတတဲာ်ဒံးဘၣ်, အဃိသတးဒီး အပှၤဖိသ့ၣ်တဖၣ်ဒီးကဘၣ် ဟးထီၣ်ဟးလီၤနီၤ ကဘၣ်သူကျိၣ်သူစ့, အဃိသတးဒီး ယဆိကမိၣ်သးလၢအဝဲဒီး မ့ၢ်ဝဲဒၣ်တၢ်ဘျုးတၢ်ဖှိၣ်လၢအဂီၢ်လီၤနီၤ, စ့ဃိးမၢယဲၢ်ပီၢ်အံၤန့ၣ်ဒီး ယဆှၢဃီၤဝံၤလံဒီး လီၤန့ၢ်ဝဲဒၣ်လၢစ့ပယီၤန့ၣ် ယတိၢ်အနီၣ်ဂံၢ်တန့ၢ်လၢၤဘၣ် သၢကလီၢ်ဒုးသၢကလီၢ်ဘျဲၣ်နီၤ, သၢကလီၢ်ဘျဲၣ်ဖးအါဖိညါနီၤ, အဃိသတးန့ၣ်ဒီး ဆှၢဝံၤလံနီၤ, ဘိးဘၣ်သ့ၣ်ညါက့ၤပှၤလၢအဆှၢဃီၤတၢ်မၤဘူၣ်သ့ၣ်တဖၣ်နီၤ, ဒီးပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤနီၤ, ယကဖးအမံၤတဘျီဒီး တိခိၣ်တဂၤဝ့နူနီၤ, ခံဂၤတဂၤန့ၣ် ကယံာ်လ့, သၢဂၤတဂၤန့ၣ် ထံချံၣ်ဒီးသကိး, လွံၢ်ဂၤတဂၤန့ၣ် ဝါမူတီဖံနီၤ, ပှၤလွံၢ်ဂၤအံၤန့ၣ် ပစံးဘျုးစံးဖှိၣ်ဘၣ်အီၤဒိၣ်မးန့ၣ်လီၤ. ကဲကလဲၤဆူအဝဲတၢ်ဂ့ၢ်တၢ်ကျိၤတစဲးဖိနီၤ, ဖဲမဟါတနံၤ ယတဲသကိးတၢ်ဒီး ယသကိးနီၤ လၢ Karen History အဝဲဒၣ် ယထံၣ်လၢအဝဲ ပာ်ဖျါထီၣ်ဝဲဒၣ် statement နီၤ လၢ သုးက့ယဲၢ် အလံာ်တဘ့ၣ်နီၤ လၢကွဲးထီၣ်ဝဲဒၣ် အနီၢ်ကီၢ်န့ၣ် ကွဲးဝဲဒၣ်လၢပယီၤကျိာ် ဘၣ်ဆၣ်သနာ်က့ဒီးန့ၣ်ဒီး Karen History ဒီးအပှၤမၤသကိးတၢ်သ့ၣ်တဖၣ်န့ၣ် အဝဲကျိာ်ထံထီၣ်က့ၤဝဲဒၣ်လၢပှၤကညီကျိာ်နီၤ, ကွဲးထီၣ်ဝဲဒၣ်လၢအစုလီၢ်အဃိသတးဒီး ယတဲအီၤဆှၢန့ၢ်ကွၢ်ယၤတစဲးဖိက့နီၤ, ယအဲၣ်ဒိးပာ်ဖျါထီၣ်ဒီး အဝဲနၢ်လိၤက့ၤနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, အနီၢ်ကီၢ်န့ၣ် ယအဲၣ်ဒိးကိးဖျါထီၣ်မံၤယဲနၤ, ဘၣ်ဆၣ်သနာ်က့ဒီးဒီး ယထံၣ်လၢအကစၢ်န့ၣ် တပာ်ဖျါထီၣ်သးဘၣ်အဃိသတးဒီး ယဘၣ်သူဝဲဒၣ်လၢ Karen History န့ၣ်လီၤ. အဝဲဒၣ်ဆှၢန့ၢ်ယၤဒီး ယကွဲးကူကဒါက့ၤလၢကစၢ်စုလီၢ်နီၤ, ဖးအါဖိညါတၢ်တဟါညါအံၤနီၤ, အဃိဒီးယကဖးပၠးတမူတကိးတစဲးဖိ ကွဲးဝဲဒၣ်ဒ်အံၤ, သုးက့နီၣ်ဂံၢ်ယဲၢ် ဝဲၤလီၢ်ခိၣ်သ့ၣ်ကီၢ်သူလ့ၤ, မ့မ့ၢ်လၢမုၢ်နံၤမုၢ်သီခီန့ၣ်ဒီး တကွဲးလီၤဝဲဒၣ်ဘၣ်နီၤ, ဘၣ်ဆၣ်သနာ်က့ဒီး ယဆိကမိၣ်သးလၢဖဲအပူၤကွံာ်အံၤလီၤ တသီခံသီအံၤလီၤ. တၢ်ပရၢန့ၣ် ကွဲးဝဲဒၣ်ဆူ JMC S နီၤ, ကရင်ရူးဝ့ဖၣ်အၣ် ကညီကီၢ်စဲၣ် တဲဝဲ, တၢ်ကွၢ်တၢ်ပတုာ်တၢ်ခး ခံကပၤလၢာ် ပှၤပၢၤလီၢ်ဆ့ၣ်နီၤ တၢဒီးခံ တဲဝဲဒၣ် တၢ်ပရၢန့ၣ် ခီပညီဆှၢဝဲဒၣ်လၢပှၤသ့ၣ်တဖၣ်န့ၣ်အအိၣ်နီၤ, တၢ်ဂ့ၢ်တၢ်ကျိၤဒီးလံာ်ထီဒါ အတၢ်ဒုးသ့ၣ်ညါအဂ့ၢ်အကျိၤ ဒ်တၢ်ဂ့ၢ်ဖျါလၢထးအသိး ဆှၢဃီၤန့ၢ်သုလံာ်ထီဒါအဂ့ၢ်အကျိၤ ဖျါဒ်လာ်အသိးန့ၣ်လီၤ. ကွဲးဝဲဒၣ်တၢ်ဂ့ၢ်တၢတမံၤ တဲဝဲ ဖဲ 2020 လါ February 20 သီ ပန့ၢ်ဘၣ်တၢ်ကစီၣ်လၢပယီၤသုး စကခ 8 စုဒုၣ်ဖီလာ်လၢအမ့ၢ် ခမရ 416 လၢအဘၣ်တၢ်တီခိၣ်ရိၣ်မဲအီၤလၢသုးရ့ၣ်ခိၣ် သးထိနဲၣ်အံၤ လၢတၢ်ကဘၢၣ်ကျဲအဂီၢ်န့ၣ် ကဟံးန့ၢ်တၢ်ဘံၣ်တၢ်ဘၢန့ၣ် ပသ့ၣ်ညါဆိအဃိ ပဒုးသ့ၣ်ညါဆိက့ၤအဝဲသ့ၣ် လၢတၢ်လီၢ်ဟီၣ်ကဝီၤဝဲအံၤ မ့ၢ်လၢပသုးက့နီၣ်ဂံၢ်ယဲၢ် သုးရ့ၣ် 102 ဟီၣ်ကဝီၤအဃိ တဘၣ်ဟဲနုာ်တဂ့ၤန့ၣ် ပတဲကျၢၤ က့ၤအဝဲသ့ၣ်ချုးဆၢချုးကတီၢ်န့ၣ်လီၤ. အခီပညီန့ၣ် ပပှၤကလုာ် ပသုးမုၢ်သံၣ်ဘိလၢသုးက့ယဲၢ်တကပၤန့ၣ် သ့ၣ်ညါဆိဝဲဒၣ် ပယီၤအတၢ်ကူၣ်ထီၣ်ဖးလီၤတခါအံၤ လၢကဟဲဘှီထီၣ်ဝဲဒၣ်ကျဲ အဃိသတးဒီး ခီဖျိလၢသ့ၣ်ညါဝဲဒၣ်န့ၣ် တဲဝဲ ဟ့ၣ်ပလီၢ်က့ၤဝဲဒၣ်လၢပယီၤသ့ၣ်တဖၣ် ချုးဆၢချုးကတီၢ်ဂ့ၤဂ့ၤလီၤ. ဒီးကွဲးကဒီးဆူမဲာ်ညါတဲဝဲ သုမ့ၢ်ဆဲးဟဲတခီဒု တၢ်ကအ့ၣ်သုလီၤန့ၣ် ပတဲဆၢက့ၤအဝဲသ့ၣ်န့ၣ်လီၤ. ဘၣ်ဆၣ်ပယီၤသုးအံၤ လံတကံတပာ်ကဲပှၤဘၣ် ဒီးဟဲဝဲအဃိ တၢ်အ့ၣ်အီၤဝဲန့ၣ်လီၤ. အခီပညီန့ၣ်ဒီး တၢ်ပိာ်ထီၣ်လၢအကဲထီၣ် တၢ်ခးလိာ်သးလၢအကဲထီၣ်သ့ၣ်တဖၣ်န့ၣ် မ့ၢ်ဒၣ်ပယီၤလၢတဒိကနၣ်ဝဲဒၣ် ပပှၤပသုးမုၢ်သံၣ်ဘိသ့ၣ်တဖၣ်အတၢ်ဟ့ၣ်ပလီၢ်ဘၣ်န့ၣ်လီၤ. ခီဖျိလၢနတကနၣ်တၢ်ဘၣ်အဃိသတးဒီး ပှၤခးနၤဒီးပှၤအ့ၣ်နၤန့ၣ်လီၤ. တဲဝဲဒၣ်ဒ်န့ၣ်. ခံန့ၣ် တဲဝဲဒၣ် ဒီးဖဲ 2019 လါအီးကထိဘၢၣ် 3 သီနံၤန့ၣ် ပယီၤသုး ရကခ စုဒုၣ်စုတီၤဖီလာ် စကခ 8 ခမရ 408 သုးရ့ၣ်ခိၣ် အမံၤဝဲဒၣ်လၢ စ့ယၤဝ့စ့ၣ်, စ့ယၤဝ့စ့ၣ်, အကဲသရၣ်ဃီသ့ၣ်ညါဘၣ်, ယနၢ်တပၢၢ်ပယီၤကျိာ်ဘၣ်နီၤ ကိးလၢစ့ယၤဝ့စ့ၣ်ယၤန့ၣ်နီၤ, ကရၢကရိပှၤအနီၣ်ဂံၢ် 20 ဂၤ ဟဲနုာ်လီၤဝဲဖဲထံသဒီၣ်ထၣ်ကရူၢ် နိၣ်ထၣ်သဝီ လၢအဆၢမဲာ်လိာ်သးဒီး အူအီၣ်ဖ့ၣ်တၢ်လူၢ် ဘိးဘံၣ်အပှၤ DKBA တၢ်လီၢ်အိၣ်ဖဲန့ၣ်အဃိ သးဟဲဆီလီၤသးသးလီၤ. အဝဲအံၤန့ၣ် ပယီၤမၤထီၣ်ကဒီး လၢအဂ့ၢ်အကျိၤလၢအသီတခါနီၤ တဲဝဲဒၣ်ဖဲ 2019 အဝဲဒၣ်ကဟဲဆီလီၤအသး ကဟဲဆီလီၤဝဲဒၣ်အသုးသ့ၣ်တဖၣ်န့ၣ်လီၤ. တဲဝဲဒၣ်တၢ်လီၢ်ဝဲန့ၣ် မ့ၢ်ဝဲဒၣ်လၢဘိးဘံၣ်အတၢ်လီၢ် အတၢ်လီၢ်လီၢ်လံၤနီၤ ယဆိကမိၣ်ဒ်န့ၣ် ဒီးသၢန့ၣ် တဲဝဲဒၣ်ပယီၤန့ၣ် မၤထီၣ်ကဒီးအသး တဲဝဲဒၣ် တၢ်လီၢ်ဖဲန့ၣ်အပူၤကွံာ် DKBA ဘိးဘံၣ်အပှၤအိၣ်ဝဲဘၣ်ဆၣ်ခဲအံၤ တအိၣ်နီတဂၤလၢၤဘၣ်. နာ်က့ တဲဝဲဒၣ် ပယီၤသုးတဒူၣ်အံၤ တထုးက့ၤအသးအမဲာ်ညါ ဖဲ 18/2/2020 အနံၤန့ၣ် ဆှၢအါထီၣ်အပှၤနီၣ်ဂံၢ် 10 ဘျဲၣ် မၤကဒီးဖဲ 21/2/2020 အနံၤ ဆှၢအါထီၣ်ကဒီးအပှၤ 10 ဘျဲၣ် ဒီးမၤအါထီၣ်အတၢ်လီၢ်အသီတတီၤ လၢထံမဲာ်ကလၤတၢ်လီၢ်န့ၣ်လီၤ. အခီပညီန့ၣ် ပယီၤန့ၣ် ဟဲဂုာ် ဟဲသူၣ်လီၤဝဲဒၣ်အတၢ်လီၢ် ဟဲတ့ထီၣ်ဝဲဒၣ်အသုးတၢ်လီၢ် လၢ DKBA တၢ်လီၢ်လီၢ်လံၤ လၢသုးခိၣ်ဘိးဘံၣ်အတၢ်လီၢ်လီၢ်လံၤန့ၣ်သ့န့ၣ် ပတဲလိၤလိၤနီၤ ခဲခါအံၤန့ၣ်ဒီး ဘိးဘံၣ်တအိၣ်လၢၤဘၣ်. အဃိသတးဒီးပယီၤသုးန့ၣ် ဟဲဆီလီၤဝဲဒၣ်အသးဖဲန့ၣ် ဝံၤဘျီန့ၣ် ဟဲဆှၢအါထီၣ်ကဒီးဒၣ်သုး တဲဝဲဒၣ် ဖဲ 18/2/2020 န့ၣ် ဟဲဆှၢအါထီၣ် 10 ဘျဲၣ်, ဒီးဖဲ 21/2/2020 န့ၣ် ဟဲဆှၢအါထီၣ်ကဒီး 10 ဘျဲၣ်ကဒီး တဲဝဲဒၣ်. ဝံၤဘျီန့ၣ်ဒီး မၤအါထီၣ်အတၢ်လီၢ် အသီတတီၤလၢထံမဲာ်ကလၤ တဲဝဲ အဝဲန့ၣ်လၢပတၢ်လီၢ်တၢ်ကျဲလီၤ. ပယီၤဟဲမၤအါထီၣ်အလီၢ် မၤအါထီၣ်ဝဲဒၣ်ကွ့ၢ်ကွ့ၢ်လီၤ. လွံၢ်တဲ ပယီၤသုးအံၤ တ့ထီၣ်အသုးတၢ်လီၢ်ဖဲဒူသဝီဖိတဖၣ် ဟးထီၣ်က့ၤလီၤညီနုၢ်အကျဲန့ၣ်လီၤ. တၢ်ဆဲးအဲၣ်သံ တၢ်လီၢ်တၢ်ကျဲလၢပှၤကညီဟးထီၣ်အလီၢ်န့ၣ် အဝဲဒၣ်လဲၤတ့ထီၣ်အတၢ်လီၢ်ဖဲန့ၣ်. ယဲၢ်န့ၣ် ပယီၤသုးအတၢ်လီၢ်ဝဲန့ၣ် ပယီၤသုးအပှၤဘၣ်မူဘၣ်ဒါတဖၣ်တီၣ်ဖျါထီၣ်ဝဲလၢ လီၢ်ကဝီၤတၢ်ဘံၣ်တၢ်ဘၢအဂီၢ်, ဒီးမၤပျံၤမၤဖုးဒူသဝီလီၢ်ကဝီၤဖိ ဖဲန့ၣ်တကးဒံးဘၣ် တဲဝဲဒၣ် ပာ်ပနီၣ်ဝဲလီၢ်ကဝီၤဖိတဖၣ် အတၢ်ဟးထီၣ်က့ၤလီၤအဆၢကတီၢ် နကနၣ်ကွၢ်န့ၣ် ပှၤအိၣ်ပာ်စၢၤလၢညါပှၤဟး free နီၤ ပှၤဘၣ်သးဟးတၢ်ဆၢကတီၢ်ဖဲလဲၣ်သ့, တုၤမ့ၢ်လၢအဟဲဆီလီၤအတၢ်လီၢ်ဘျီအသးဆဲးအဲၣ်သံ မၤနီၣ်မၤဃါန့ၢ်ဝဲဒၣ်ပှၤတၢ်ဆၢကတီၢ်နီၤ နဟးထီၣ်သ့ တဲဝဲဒၣ်ဂီၤခီ 6 နၣ်ရံၣ်တုၤလၢဟါခီလီၤ 6 နၣ်ရံၣ်န့ၣ်လီၤ. အခီပညီတနံၤန့ၣ် နတၢ်ဆၢကတီၢ်အိၣ်ဒၣ်ထဲ 12 နၣ်ရံၣ်နီၤ လၢနကလဲၤက့ၤဖံးမၤ နဘၣ်ကရီလဲၤ ဒီးနဘၣ်ကရီဟဲက့ၤန့ၣ်လီၤ. အဃိကဲထီၣ်တၢ်ကီတၢ်ခဲ လၢဒူသဝီဖိသ့ၣ်တဖၣ်တၢ်ဖံးအီၣ်မၤအီၣ်အဂီၢ်န့ၣ်လီၤ. ဒီးတဲဝဲဒၣ်တဟ့ၣ်စ့ၢ်ကီးတၢ်ခွဲး လၢဒူသဝီဖိတဖၣ်ကဘၣ်ဟးဃုအီၣ်ဃုအီဘၣ်န့ၣ်လီၤ. တမၢပှၤဃုအီၣ်တၢ် နကမၢပှၤအီၣ်ပျုၤဧါ, တၢ်တကျိၤပျုၤဘၣ် တၢ်ယတဲသးပှံၢ်ထီၣ်တၢ်ဒိၣ်မး. ဝံၤလီၤကွဲးကဒီးဆူမဲာ်ညါ တဲဝဲဒၣ်ဒ်န့ၣ်အသိး ဖဲ 16/2/2020 အနံၤ သဝီဖိတဖၣ်လဲၤဃုအီၣ်ညၣ်လၢထံကျိပူၤအခါ ပယီၤသုးတဂၤ ခးပျံၤသဝီဖိလၢကျိသၢထံၣ် အဃိ သဝီဖိတဖၣ်ဘၣ်ပျံၤဘၣ်ဖုးတၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ပှၤအိၣ်ပာ်စၢၤလၢညါ ပှၤလဲၤဃုအီၣ်ဒံး ပှၤလဲၤဃုအီၣ်ညၣ် ပှၤလဲၤကဝဲၤအီၣ်တၢ် ပှၤလဲၤလ့အီၣ်ဒ့ၣ် ပှၤလဲၤလ့အီၣ်ညၣ်နီၤ ပှၤလဲၤဃုအီၣ်ဘၢၣ်ခး ပှၤလဲၤဃုအီၣ်တၢ်ဒိးတၢ်လၣ် ပှၤလဲၤဃုအီၣ်တၢ်ကလုာ်ကလုာ်လၢထံနၢ်ထံခံ လၢထံကျိထံကွာ် လၢပှၢ်ပူၤသ့ၣ်တဖၣ် ပှၤတဘၣ်ပျံၤပှၤတဘၣ်ဖုးတၢ်ဘၣ်နီၤ. တုၤမ့ၢ်လၢအသုဝဲဟဲအိၣ်တဘျီ ပှၤလဲၤဃုအီၣ်တၢ် တၢ်ခးပျံၤပှၤညီလၢကျိတဲဝဲ တၢ်ကဲထီၣ်တၢ်ကီတၢ်ခဲခဲလၢာ်ခဲဆ့လီၤနီၤ. အဝဲအံၤပတၢ်လီၢ်တၢ်ကျဲလီၤ ဟဲမၤပျံၤဟဲမၤဖုးပပှၤကလုာ်ဒီးလံနီၤ. ကွဲးကဒီးဆူမဲာ်ညါတဲဝဲ လၢတၢ်န့ၣ်အဃိ ပယီၤပဒိၣ် ဒီးပယီၤသုးအံၤ မၤကမၣ်ဝဲ NCA အဆၢဒိၣ် 2 အဆၢဖိ 7 အဆၢတရံးကိးဝဲဒၣ်ညး ဒီးအဆၢတရံးထးတဖၣ် ဒီး NCA အဆၢဒိၣ် 3 အဝဲအံၤန့ၣ် ပှၤနဲၣ်ပၠးအီၤခဲလၢာ်လီၤ. သုးက့ယဲၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နဲၣ်ပၠးအီၤခဲလၢာ်လီၤ. လၢနမၤတၢ်ကမၣ်ဖဲလဲၣ်တထံၣ်လဲၣ် အဆၢဒိၣ် 3 အဆၢဖိ 8 ဒီးအဆၢတရံးဖိ ခး ဒီးအဆၢဖိ 9 အဆၢတရံးဖိ ဃးတဖၣ်အဃိလီၤ. ဝံၤဘျီန့ၣ် တဲဝဲဒၣ်လၢတၢ်ဂ့ၢ်အံၤအဃိ ပယီၤသုးအတၢ်မၤကမၣ်တဖၣ်အံၤ ပဝဲသုးက့နီၣ်ဂံၢ်ယဲၢ် ပထီဒါ ဒီးတဲဖျါထီၣ်ဒူဒူန့ၣ်လီၤ. ဝံၤဘျီန့ၣ်ဒီး ဆဲးလီၤဝဲဒၣ်စီၤမုၢ်ဟဲ သုးခိၣ်ကျၢၢ်ဖိသုးက့ယဲၢ်ခိၣ် အဝဲအံၤန့ၣ် မ့ၢ်ဝဲဒၣ်လံာ်ထီဒါ သုးက့ယဲၢ် အလံာ်ထီဒါလၢဆှၢထီၣ်ဝဲဒၣ်လၢပယီၤအဝဲလၢ JMC သ့ၣ်တဖၣ်အအိၣ်န့ၣ်လီၤ. ဘၣ်မတၤဒ်လဲၣ် ပှၤသ့ၣ်တဖၣ်န့ၣ် ပမ့ၢ်တဲလိၤလိၤဒီး အဝဲကဲဝဲဒၣ် ပှၤလၢအကွၢ်ထံကွၢ်ဆးတၢ်သ့ၣ်တဖၣ် ဘၣ်ဃးဒီးတၢ်လၢအကဲထီၣ်သး ဘၣ်ဃးဒီးပှၤမၤသကိးတၢ်မုာ်တၢ်ခုၣ် အဃိသတး ပှၤသ့ၣ်တဖၣ်န့ၣ်ဒီး ကဲဝဲဒၣ်ပှၤအုၣ်သး တုၤမ့ၢ်လၢပယီၤသ့ၣ်တဖၣ်အဝဲဒၣ်မၤတၢ်တဘၣ်တပိၤဘၣ်ဘျီန့ၣ်ဒီး ဒ်သိးဒီးအသုဝဲသ့ၣ်တဖၣ်ကဲပှၤအုၣ်သးဒီး နဘၣ်ဆှၢထီၣ်လံာ်လၢပှၤအုၣ်သးသ့ၣ်တဖၣ်အအိၣ်န့ၣ် နဘၣ်တဲဖျါက့ၤအီၤ အဃိသတးဒီးသုးက့ယဲၢ်မၤတၢ်ဘၣ် မၤတၢ်ဘၣ်လီၤ. ဘၣ်မတၤဒ်လဲၣ် တမံၤဂ့ၤတလၢ်ဂ့ၤ ပှၤတဖုဂ့ၤတလၢ်ဂ့ၤမ့ၢ်ဂ့ၤန့ၣ် တုၤမ့ၢ်လၢအမၤကမၣ်ကဒါက့ၤတၢ်သိၣ်တၢ်သီတဘျီန့ၣ် နဘၣ်ဆှၢထီၣ်လံာ်ထီဒါတပျၢ်ဃီလီၤ. နဘၣ်မၤဒ်အံၤလီၤ. ဝံၤဘျီနဆှၢထီၣ်လံာ်ထီဒါဝံၤဘျီန့ၣ် ဆူမဲာ်ညါတပတီၢ် နကဘၣ်လဲၤထံၣ်လိာ်သးဒီးအီၤလီၤ. အဝဲအံၤန့ၣ် ဒ်သိးဒီး တၢ်ဘျၢအိၣ်အသိးလီၤ. ပှၤမၤတၢ်ကမၣ်မ့ၢ်အိၣ်ထီၣ် နဘၣ်ဆှၢထီၣ်လံာ်ထီဒါ နဘၣ်ဒုးသ့ၣ်ညါတပျၢ်ဃီ ဝံၤဘျီန့ၣ် နဘၣ်လဲၤထံၣ်လိာ်ကတိၤသကိး ဘၣ်ဆၣ်နာ်က့နၤ ယၤကၢ်ဃီ တမူတကိးသ့ၣ် နပယီၤန့ၣ် တကနၣ်တၢ်ဘၣ်ယၢၤ နဆှၢထီၣ်လံာ်ထီဒါဘ့ၣ်လၢကယၤ နကွဲးတုၤလၢ နစုဘှံး နကွဲးတကဲ နကွဲးတကီ နကသံၣ်ထံလၢတၢ်လဲၣ် ယဆိကမိၣ်တၢ်တနုာ်အနၢ်ပူၤဘၣ်. တၢ်ကမၤဒီးကမၤဝဲဒၣ်လီၤ. အဝဲန့ၣ်ပယီၤ ပယီၤ ပယီၤ ကနၣ်မံၤတဖျၢၣ်အံၤ မ့ၢ်လီၤတံၢ်မ့ၢ်လီၤဆဲး မံၤတဖျၢၣ်အံၤန့ၣ် မ့ၢ်မံၤတဖျၢၣ်လၢအကဲထီၣ်တၢ်ခး အကဲထီၣ်တၢ်စုၣ်တၢ်ပျၢ် အကဲထီၣ်တၢ်ကတိၤတဖျၢၣ်လၢ ပကတဲတ့ၢ်မးလၢမ့ၢ်ဟးထီၣ်လၢပှၤထးခိၣ်န့ၣ် ပှၤကနၣ်ဃီၤဝဲဒၣ်မံၤပယီၤတဖျၢၣ်န့ၣ် တၢ်ပှၤပ့ၢ်ပှၤထးခိၣ်ကိးဂၤလီၤ. ပှၤမုၢ်လံၤ ပှၤမုၢ်ပှၢ် ပှၤဖိဒံပှၤဖိသၣ် ပှၤသူၣ်က့ပှၤသးပှၢ် ပှၤသူၣ်စၢ်ပှၤသးဘီၣ် ပှၤနီၢ်ဖုၣ်ပှၤနီၢ်ထီၣ် ပှၤညၣ်သူပှၤညၣ်ဝါသ့ၣ်တဖၣ် ခဲလၢာ်ခဲဆ့ ကနၣ်မံၤတဖျၢၣ်တမုာ်ဘၣ် အဃိသတးဒီးအဝဲန့ၣ် ဘၣ်ဝဲဒၣ်ကြၢးဝဲဒၣ်သပှၢ်ကတၢၢ် လၢသုးက့ယဲၢ်ကွဲးထီၣ်ဝဲဒၣ်လံာ်ထီဒါသ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဒုးသ့ၣ်ညါတမူတကိး ဘၣ်ဃးဒီးလံာ်ထီဒါအတၢ်ကွဲးသ့ၣ်တဖၣ် လၢမုၢ်တဟါညါအံၤ ကွဲးဝဲဒၣ်ဒ်လဲၣ်ဒ်လဲၣ် ဒီးယဖးပၠးဂုာ်တမူတကိးသ့ၣ်တဖၣ်လံန့ၣ်လီၤ. ပာ်ဖျါဒုးသ့ၣ်ညါဆိတမူတကိးထဲအံၤလီၤ. တၢ်ဘျုးလီၤ.